မုၢ်ဆါ July လါထီၣ် 19 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် လၢခးကစၢၢ်ကပၤ July လါထီၣ် 18 သီ ဂီၤခီ 7 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤဒၣ်လၢကျိဖးဒိၣ်အါမးဒီးအသုးကျိၤသ့ၣ်တဖၣ်ဟဲထီၣ်အဃိ KNLA ဖီလာ်အစုအပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးဆူၣ်ဝံၤပသ့ၣ်ညါဘၣ် သုးမီၤစိရိၤအခလရ 8 အသုးခိၣ်တဂၤသံကွံာ်ဒီး ခမရ 118 အပှၤသုးဖိယဲၢ်ဂၤဘၣ်ဒိဘၣ်ထံးအိၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤအပှၤသုးဖိအအိၣ်န့ၣ် MA3 အကျိတခိၣ်, RPG အကျိချံသၢဖျၢၣ်, 60 mm အကျိချံသၢဖျၢၣ်, အံၣ်နါကၣ်မ့ၣ်ပိၢ်လွံၢ်ဖျၢၣ်ဒီး phone နွံဖျၢၣ်အိၣ်န့ၣ်လီၤ. တၢ်ဒုးတဘျီအံၤ သုးက့ 6 KNU KNLA ပှၤသုးဖိ, ကီၢ်ဘြၣ်သုးကျိၤအပှၤသုးဖိ, တသ့ၣ်နဲၣ်သုးကျိၤအပှၤသုးဖိ, Federal Wing အပှၤသုးဖိသ့ၣ်တဖၣ်ဖီလာ်အစုဒုးဝဲဒီး KNLA ဖီလာ်အစုပှၤသုးဖိတခီပၤ ဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤဖဲကညီကီၢ်စဲၣ် ကီၢ်ကရ့ၣ်အဝ့ၢ်ကိးညါပူၤဒီးအဝ့ၢ်ကပၤ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤသ့ၣ်တဖၣ်န့ၣ် လၢမုၢ်ဆါ July လါထီၣ် 19 သီ ဂီၤခီ 6 နၣ်ရံၣ်ဆၢကတီၢ် တၢ်လီၢ်ကဝီၤအါမး တၢ်ဒုးကဲထီၣ်ဒီးတၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပှၤသုးဖိတခီပၤ အိၣ်ဝဲလၢ လၢဝး ကျိဖးဒိၣ်တၢ်လီၢ်ကဝီၤ ဒီး ခမရ 97 အသုးတၢ်လီၢ်ကဝီၤ ခးစဲၤလီၤတၢ်လၢကျိဖးဒိၣ်အဆၢတတဲာ်ဘၣ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ကရ့ၣ်အဝ့ၢ်အဝၤနုာ်အထွါထီၣ်ကျဲသ့ၣ်တဖၣ်ဒီး ဝ့ၢ်အကပိာ်ကပၤသဝီသ့ၣ်တဖၣ် ဒီးအၡၣ်အကျဲမုၢ်ခိၣ်ဒီတဘိ သုးမီၤစိရိၤပှၤသုးဖိဒီး BGF ပှၤသုးဖိသ့ၣ်တဖၣ် ခိးတၢ်ဒီးသုးကွၢ်သုးဒီတၢ်ဃံးဃံးအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢယိၤကီၢ်စဲၣ် မဲၢ်လးကးတခီပၤ ကိးကၣ်ကီၢ်ဆၣ် ဟိၣ်မူအသဝီ အမဲာ်ညါကစၢၢ် တၢ်လုၢ်ခိၣ် သုးမီၤစိရိၤအသုးတၢ်လီၢ်ကဝီၤလၢ ကီၢ်ရၣ်ပှၤသုးတၢ်လီၢ်ကဝီၤ အပှၤသုးဖိအိၣ်အဂၤ 80 တၢ်လီၢ်ကဝီၤန့ၣ် July လါထီၣ် 18 သီ ဟါခီ 4 နၣ်ရံၣ် မံးနံး 30 ဆၢကတီၢ် KIA အပှၤသုးဖိသ့ၣ်တဖၣ်လဲၤတ့ၢ်လီၤဝဲမ့ၣ်ပိၢ်လၢ drone ခးဝဲလၢကျိဖးဒိၣ်ဒီးဝၤနုာ်ဒုးဝဲအဃိ တုၤဟါခီ 6 နၣ်ရံၣ်တခီအဆၢကတီၢ်န့ၣ် KIA ပှၤသုးဖိတခီပၤမၤန့ၢ်ဝဲသုးမီၤစိရိၤအသုးတၢ်လုၢ်ခိၣ်တၢ်လီၢ်ကဝီၤဒီး သုးမီၤစိရိၤပှၤသုးဖိအိၣ်မၤန့ၢ်ဝဲဒၣ် တၢ်စုတၢ်ကဝဲၤကျိချံဝၣ်သးအိၣ်အါမးန့ၣ်လီၤ. တၢ်ဒုးကဲထီၣ်အဆၢကတီၢ် သုးမီၤစိရိၤအသုးရ့ၣ် နၢ်ဖၣ်ကၣ် 123 သုးရ့ၣ်တၢ်လီၢ်ကဝီၤ ခးစဲၤလီၤတၢ်လၢကျိဖးဒိၣ်လီၤတဲာ်လၢ စွၣ်ရၣ်အသဝီကိးညါပူၤဒီး ဟံၣ်တဖျၢၣ်ဘၣ်ဒိဟးဂီၤ မ့ၣ်အူအီၣ်ကွံာ်ဒီး စံတဘၣ်အသဝီကိးညါပူၤ ကျိဖးဒိၣ်လီၤတဲာ်လၢဟံၣ်တဖျၢၣ်အကိးညါပူၤဒီး ဟံၣ်ဖိဃီဖိလွံၢ်ဂၤစလဲးဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ် လါၡိကီၢ်ရ့ၣ် မါယီၤလီၢ်ကဝီၤ လွဲၢ်လ့ၣ်အသဝီဒီး မၣ်ကၣ်အသဝီအကဆူး ကိးကၣ်အသုးမုၢ် MNDAA အပှၤသုးဖိဒီး သုးမီၤစိရိၤပှၤသုးဖိသ့ၣ်တဖၣ် July လါထီၣ် 18 သီ ဂီၤခီ 11 နၣ်ရံၣ်ဆၢကတီၢ် တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဖီၣ်ဝဲဒၣ် မၣ်ကၣ်အသဝီသးပှၢ်ဒီး လီၢ်ကဝီၤဒူဖိသဝီဖိတနီၤအိၣ်ဒီး ဒူဖိသဝီဖိလၢအအိၣ်တီသ့ၣ်တဖၣ်န့ၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢပကိကီၢ်ဒိၣ် ဖၠူကီၢ်ဆၣ် ဖယါလဟါအသဝီအကပၤ သုးမီၤစိရိၤအပှၤသုးဖိသုးကွၢ်သုးဒီတၢ် တၢ်လီၢ်ကဝီၤန့ၣ် July လါထီၣ် 17 သီ မုၢ်ဃ့ၢ်လီၤ 1 နၣ်ရံၣ် 45 မံးနံးဆၢကတီၢ် ဖၠူကီၢ်ဆၣ် ပကဖ အပှၤသုးဖိ Golden Brother ပျီကၠါအပှၤသုးဖိ White Peacock Drone အပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone အဃိ သုးမီၤစိရိၤအသုးအလီၢ်အလၤအိၣ်တဂၤဒီး အသုးခိၣ်ယီၢ်ဒိၣ်တဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် တဝဲၢ်ထံကျိအကိးညါပူၤ သုးမီၤစိရိၤအသုးကဘီတကျၢၤဒီးအပှၤသုးဖိလၢအသံသ့ၣ်တဖၣ်န့ၣ် ဘၣ်တၢ်ယူးထီၣ်လၢထံကျိကိးညါပူၤဝံၤ အစိၤသ့ၣ်တဖၣ်န့ၣ် သုးမီၤစိရိၤအသုးသိလ့ၣ်သ့ၣ်တဖၣ်ကဟဲတီၣ်ဟဲထီၣ်ဝဲလၢ July လါထီၣ် 18 သီအနံၤ ဒူၣ်ပ့ပံတၢ်အသဝီအကပၤ ဒီးမ့ၢ်အပှၤသုးဖိတီခိၣ်ရိၣ်မဲဝဲ PDF ပှၤသုးဖိဖီၣ်လီၤစုသ့ၣ်တဖၣ် အတၢ်ယူးအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်သၢဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် တီပူၤအသဝီ သုးမီၤစိရိၤအတၢ်မဲာ်ချံ ကလဲၤပှ့ၤအီၣ်တၢ်ထွဲထီၣ်ဝဲလၢ July လါထီၣ် 18 သီ ဂီၤခီအနၣ်ရံၣ် 10 24 မံးနံးဆၢကတီၢ် PDF ပှၤသုးဖိအတၢ်ယူးအီၤလၢမ့ၣ်ပိၢ်အဃိ သုးမီၤစိရိၤအတၢ်မဲာ်ချံသံကွံာ်ခံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ One Way Revolution Force အပှၤသုးဖိ, Yakuza Revolution Force အပှၤသုးဖိ, Royal Guard People Defense Force အပှၤသုးဖိ ဖီၣ်လီၤအစုဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤဖဲစကဲၣ်ကီၢ်ဒိၣ် မၠၣ်ကီၢ်ဆၣ် ကၠီယ့ပလဲတၢ်လီၢ်ကဝီၤဟဲထွဲဒီး သုးမီၤစိရိၤပှၤသုးဖိအဂၤ 30 န့ၣ် July လါထီၣ် 18 သီ ဂီၤခီအနၣ်ရံၣ် 10 အဆၢကတီၢ် မြိုင်ကီၢ်ဆၣ် CDSOM ဆၣ်ကဆီတခီပၤ ပူၤစၢၤသ့ၣ်အပှၤသုးဖိ, မြိုင်ကီၢ်ဆၣ် ပကဖ အပှၤသုးဖိ, မြင်းခြံကီၢ်ရ့ၣ် သုးရ့ၣ်ခံပှၤသုးဖိ, တိၤလိၤ KPDF အပှၤသုးဖိသ့ၣ်တဖၣ် ဖီၣ်လီၤအစုတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးဖဲ စကဲၣ်ကီၢ်ဒိၣ် ရွှေဘိုကီၢ်ဆၣ် ဟးလ့အဝ့ၢ်လီၢ်လံၤ သုးမီၤစိရိၤပှၤသုးဖိအတၢ်မဲာ်ချံအဂၤ 60 အိၣ်အသုးတၢ်လီၢ်ကဝီၤန့ၣ် ကၠူၤလဲလါထီၣ် 17 သီ ဂီၤခီ 5 နၣ်ရံၣ်ဆၢကတီၢ် PDF ပှၤသုးဖိဖီၣ်လီၤအစုသ့ၣ်တဖၣ်အတၢ်ဝးနုာ်ဒုးအီၤဒီး သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ အတၢ်မဲာ်ချံဘၣ်ဒိဘၣ်ထံးနးနးအိၣ်အဂၤ 20 ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ Generation Z Power မါဒလ့အပှၤသုးဖိ, မါဒလ့ကီၢ်ရ့ၣ် ပကဖ အပှၤသုးဖိ, မဟာအောင်မြေကီၢ်ဆၣ် ပကဖ အပှၤသုးဖိ, ပုသိမ်ကြီး ပကဖ အပှၤသုးဖိ, မါဒလ့ကီၢ်ရ့ၣ် သုးရ့ၣ် 3 သုးရ့ၣ် 4 သုးရ့ၣ် 5 အပှၤသုးဖိဒီး လီၢ်ကဝီၤ PDF ပှၤသုးဖိသ့ၣ်တဖၣ် ဖီၣ်လီၤအစုဒုးဝဲအိၣ်ဒီး PDF ပှၤသုးဖိဖီၣ်လီၤအစုတခီပၤ ဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤဖဲ စကဲၣ်ကီၢ်ဒိၣ် ကနံၣ်ကီၢ်ဆၣ် အလဲၤကၠိ သုးမီၤစိရိၤအတၢ်မဲာ်ချံသဝီ သုးမီၤစိရိၤပှၤသုးဖိအတၢ်မဲာ်ချံအိၣ်အဂၤ 100 အသုးတၢ်လီၢ်ကဝီၤန့ၣ် လၢမုၢ်ဆါ ကၠူၤလဲလါထီၣ် 19 သီ ဂီၤခီ 11 နၣ်ရံၣ်ဆၢကတီၢ် ရှဲထူဝါ drone အဖုကရၢ လၢတ့ၢ်လီၤဝဲမ့ၣ်ပိၢ် 1 kg မ့ၣ်ပိၢ်သၢပျဲၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ယင်းမာပင်ကီၢ်ရ့ၣ် သုးရ့ၣ် 21 သုးရ့ၣ် 22 သုးရ့ၣ် 23 KLG PDF တၢ်လီက့အပှၤသုးဖိဖီၣ်လီၤအစုဒီး Northern Dragon Group စကဲၣ် Region အပှၤသုးဖိသ့ၣ်တဖၣ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢမကွ့ကီၢ်ဒိၣ် ကၣ်ကီကီၢ်ရ့ၣ် ဆီကီၢ်ဆၣ် လီၡ့ၣ် လီၢ်ကဝီၤလၢ ကၠူၤလဲလါထီၣ် 16 သီအနံၤ က့ဒ့တခီပၤ သုးမီၤစိရိၤပှၤသုးဖိအဂၤ 80 ဆံထွါဒီး အသုးသိလ့ၣ်သ့ၣ်တဖၣ်န့ၣ် တုၤလၢမစွါတံၢ်အသဝီဒီး လွဲလဲက့အသဝီ အကဆူး 3 ထါကွ့ၢ်တၢ်လီၢ်ကဝီၤ PDF ပှၤသုးဖိသ့ၣ်တဖၣ်အတၢ်ခီၣ်ခိၣ်တၢ်ယူၤအီၤလၢမ့ၣ်ပိၢ် အတၢ်ဒုးအီၤအဃိ သုးမီၤစိရိၤပှၤသုးဖိသံအကွံာ်အဂၤ 50 အိၣ်ပသ့ၣ်ညါဘၣ်န့ၣ်လီၤ. ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးန့ၣ်လီၤ. သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအါအဃိ အသုးကဘီယူၤခံစိၤဟဲတ့ၢ်လီၤမ့ၣ်ပိၢ်အိၣ်န့ၣ်လီၤ. ကၠူၤလဲလါထီၣ် 18 သီ ဂီၤခီအဆၢကတီၢ် သုးမီၤစိရိၤအသုးသိလ့ၣ်သ့ၣ်တဖၣ်န့ၣ် လဲၤထီၣ်တုၤလၢ ယင်းကဲအသဝီကပၤ ယင်းထံကျိတၢ်လီၢ်ကဝီၤ ယိၤထံကျိတၢ်လီၢ်ကဝီၤတခီပၤ PDF ပှၤသုးဖိဖီၣ်လီၤအစုသ့ၣ်တဖၣ်အတၢ်ခးအီၤလၢ rocket ဒီးအတၢ်ဒုးအီၤလၢအဘူးအဃိ သုးမီၤစိရိၤပှၤသုးဖိသံအါထီၣ်အဂၤ 30 ဒီး ဘၣ်ဒိဘၣ်ထံးသ့ၣ်တဖၣ်အိၣ်အါမးပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ကၣ်ကီကီၢ်ရ့ၣ် သုးရ့ၣ် 3 သုးရ့ၣ် 5 သုးရ့ၣ် 6 ပှၤသုးဖိ စလ့ ပကဖ အပှၤသုးဖိဒီး CDF ခီနူာ်သုးကျိၤပှၤသုးဖိသ့ၣ်တဖၣ် ဖီၣ်လီၤအစုဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ဖဲမကွ့ကီၢ်ဒိၣ် စဲးပၠူၣ်ကီၢ်ဆၣ် တမကီ သုးမီၤစိရိၤအသုးတၢ်လီၢ်ကဝီၤန့ၣ် PDF ပှၤသုးဖိဖီၣ်လီၤအစုသ့ၣ်တဖၣ်လၢ ကၠူၤလဲလါထီၣ် 18 သီ ဂီၤခီအဆၢကတီၢ် လဲၤခးဝဲလၢ drone သၢပျဲၢ် လီၤတဲာ်လၢသုးတၢ်လီၢ်ကဝီၤတီတီအိၣ်ပသ့ၣ်ညါဘၣ်န့ၣ်လီၤ. ကၠူၤလဲလါထီၣ် 18 သီ ဂီၤခီအဆၢကတီၢ်န့ၣ် စဲးပၠူၣ်ကီၢ်ဆၣ် သဘ့ၣ်အသဝီအမုၢ်လီၤနုာ် သုးမီၤစိရိၤပှၤသုးဖိယဲၢ်ဂၤ ဟဲဒိးလီၤသိလ့ၣ်ဒီး အဆၢကတီၢ်န့ၣ် ပခိၣ်ကူၣ်ကီၢ်ရ့ၣ် သုးရ့ၣ် 4 သုးကျိၤ 1 အပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤလၢမါဒလ့ကီၢ်ဒိၣ် သဘ့ၣ်ကၠ့ကီၢ်ဆၣ် လၢမုၢ်ဆါ ကၠူၤလဲလါထီၣ် 19 သီ ဂီၤခီ 7 နၣ်ရံၣ် မံးနံး 10 ဆၢကတီၢ် ကၠါညါပလဲတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိခီၣ်တၢ်တၢ်လီၢ်ကဝီၤသ့ၣ်တဖၣ်န့ၣ် လဲၤထီၣ်ဝဲလၢပဒံဖၠူၣ်အသဝီတခီပၤ လဲၤဒိးဝဲဒၣ် ဝၤတီၢ်ဝၤဆါသိလ့ၣ် ဒီးလဲၤစှၤဒၣ်အဆၢကတီၢ် ပဒံဖၠူၣ်အသဝီအကပၤ တၢ်လီၢ်ကဝီၤဘၣ်တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. လၢမဟါ ကၠူၤလဲလါထီၣ် 18 သီ မုၢ်နၤခီ 9 နၣ်ရံၣ် 44 မံးနံးအဆၢကတီၢ် သုးမီၤစိရိၤအပှၤသုးဖိ ကခီၣ်ဃုာ်တၢ်ဟဲထီၣ်ဒီးအသုးသိလ့ၣ်တစိၤန့ၣ် တုၤပ့ၤကိးပ့ၤအသဝီအကပၤ ဘၣ်တၢ်ယူၤအီၤလၢမ့ၣ်ပိၢ်အဃိ အပှၤသုးဖိဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢ ကၠူၤလဲလါထီၣ် 18 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံကွံာ် 164 ဂၤဒီး ဝၤနုာ်တၢ်ကပီၤတဂၤဒီး PDF ဒီး ERO ပှၤသုးဖိတခီပၤ လီၤတၢ်ဒုးလၢမကွ့ကီၢ်ဒိၣ် ဆီကီၢ်ဆၣ်ကိးညါပူၤယဲၢ်ဂၤ, ဆီကီၢ်ဆၣ်ဟါခါကီၢ်ဆၣ်ကိးညါပူၤသၢဂၤဒီး စကဲၣ်ကီၢ်ဒိၣ် ယ့ၣ်အူကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.